ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢကိးနီၢ်ဂၤဒဲးန့ၣ်တက့ၢ်. ဒီးတဟါညါအံၤဒ်ပက့ၤဖဲဒီး ပတဲဘၣ်ဃးဒီးအဝဲ KNU အ constitution လဲၤတဘျုးပတီၢ်နာ်က့အီၤဒီး တဟါညါပကအိၣ်ဘှံးတစဲးဖိဒီး ပကတဲက့ၤပပှၤကညီတဝၢတၢ်ကဲထီၣ်သး ပှၤကညီထံကီၢ်တၢ်ကဲထီၣ်သး တၢ်မုၢ်လၢ်အိၣ်ဒ်လဲၣ်တအိၣ်ဒ်လဲၣ် တၢ်ဂ့ၢ်ဟီန့ၣ်ဒီး ပမ့ၢ်တဲန့ၣ်ဒီး တၢ်ဂ့ၢ်မိၢ်ပှၢ်ဟီန့ၣ်ဒီး တၢ်ဃူတၢ်ဖိးအိၣ်ထီၣ်မ့ၢ်တသ့ဘၣ်န့ၣ် အဝဲဖိၣ်ဃဲခီၣ်ချၢတဲပာ်ဖျါထီၣ်သးဖဲဘၣ်. ဒီးကီၢ်သူလ့ၤမ့ၢ်တန့ၢ်လၢၤဘၣ် တၢ်မုၢ်လၢ်မ့ၢ်တအိၣ်လၢကီၢ်သူလ့ၤန့ၢ်တသ့ဘၣ်န့ၣ် ပတမၤလၢာ်ကီးတၢ်ဆၢကတီၢ်လၢပဟဲထီၣ်ဖဲဘၣ်. ပတနီၤနီၤတဲတၢ်ဃူတၢ်ဖိးတန့ၢ်လၢၤဘၣ်, ကီၢ်သူလ့ၤအိၣ်တသ့လၢၤဘၣ်, တၢ်ဃူတၢ်ဖိးတအိၣ်ဘၣ်အဃိန့ၣ် ပမ့ၢ်ဆိကမိၣ်လၢတၢ်ဃူတၢ်ဖိးတအိၣ်ဘၣ် ကီၢ်သူလ့ၤတန့ၢ်ဘၣ်န့ၣ်ဒီး ယတဲတ့ၢ်လီၤ. တမ့ၢ်လၢယကဟဲမၤလၢာ်ကီးတၢ်ဆၢကတီၢ်ဖဲဒီး ယကဟဲတဲဒၣ်ဖဲဘၣ်. ဒီးတနံၤညါတၢ်လၢယအဲၣ်ဒိးတဲသကိးန့ၣ်လီၤ. ပတၢ်ဃူတၢ်ဖိးအိၣ် ပကီၢ်သူလ့ၤန့ၢ်သ့ဒ်လဲၣ်န့ၣ်ဒီး ပကစးထီၣ်တဲသကိးတဟါညါန့ၣ်လီၤ. တချုးဒ်လၢပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ် ကဆံးဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. တၢ်ဂ့ၢ်တၢတခါန့ၣ်န့ၣ် ခဲခဲန့ၣ် ပကွၢ်က့ၤ တၢ်ကရၢကရိအါဖုလၢအိၣ်ဝဲဒၣ်လၢကီၢ်သူလ့ၤအပူၤ, ဒီးတဖုဖုလၢနၤဂုာ်ယၤဂုာ်န့ၣ်လီၤ. ဒီးပပာ်ဒ့ၣ်ပာ်ကမၣ်လၢ KNU န့ၣ်ဒီးမ့ၢ်ကရၢလၢအဒိၣ်ကတၢၢ်အဃိ ကရၢမၤဃူမၤဖိး မ့ၢ်တမၤဃူမၤဖိးန့ၣ် ပကဲလၢတၢ်ကမၣ်လီၤ. ဒီးတၢ်ဝဲန့ၣ်န့ၣ် အတကမၣ်ဘၣ် ပတဲဒၣ်ဒ်န့ၣ် မ့ၢ်စ့ၢ်ကီးတၢ်လၢအဘၣ်န့ၣ်လီၤ. ပကြၢးန့ၢ်ဘၣ် credit လၢတၢ်ဝဲန့ၣ် ဘၣ်မနုၤလဲၣ် တၢ်နကဲမိၢ်ကဲပၢ်နဖိအံၤလိာ်သးန့ၣ်ဒီး နကြၢးလၢမၤတၢ်တမံၤမံၤလီၤ အဒိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတဲခီဖျိ KNU န့ၣ်တဘၣ်ဘၣ်ဒီးအါလံ အါလံအဃိန့ၣ်ဒီး တနံၤညါဟီန့ၣ်န့ၣ် ပအဲၣ်ဒိးတဲလၢ တၢ်ဃူတၢ်ဖိးအိၣ်ဒီးကသ့အဂီၢ် အိၣ်ဒီးကဆၢကတီၢ်ဖဲလဲၣ်အီၤန့ၣ်ဒီး ပကဟ့ၣ်ဝဲဒၣ်အ clue ကီၢ်လီၤဖိတဲအ clue တစဲးဖိ ပကဟ့ၣ်ဝဲဒၣ် တၢ်ထံၣ်တစဲးဖိလၢဒ်သိးလၢ ပှၤကိးနီၢ်ဂၤဒဲး ပမၤတၢ်ကရၢကရိတဖုဂ့ၤတဖုအပူၤ, ပအိၣ်လၢ KTLA တဖုအပူၤမ့ၢ်ဂ့ၤ, ပအိၣ်လၢ DKBA PC မ့ၢ်ဂ့ၤ, အဝဲန့ၣ်န့ၣ် ပအဲၣ်ဒိးဒုးသ့ၣ်ညါသု ဘၣ်ဃးလၢတၢ်ဃူတၢ်ဖိးအိၣ်သ့လီၤန့ၣ်န့ၣ်, ဒ်လဲၣ်န့ၣ်ဒီး ခဲခဲအံၤန့ၣ်န့ၣ် ပကွၢ်က့ၤ လၢသုးက့တဘ့ၣ်တဘ့ၣ် လီၤဆီဒၣ်သုးက့ယဲၢ် ခဲဒုဒီးခီပညီန့ၣ်ဒီးတူၢ်လိာ်တရူး ပမ့ၢ်တဲန့ၣ်ဒီး ဒီးတၢ်ဖံးအီၣ်မၤအီၣ် မၤအီၣ်လၢာ်မၤအီၣ်လ့ဒီးတၢ်ခဲလၢာ်ခဲဆ့ဒု လဲၤထီၣ်လဲၤထီရုၢ်ရုၢ်လံ, ကစၢၢ်ကလိလီၤပှီၤ ထံကျိထံကွၢ်ဟးဂူာ်ဟးဂီၤ, ဒီးဘၣ်ဆၣ်ဒီးတၢ်လဲၤထီၣ်လဲၤထီကိးဘ့ၣ်ဒဲး ထံကီၢ်ကိးဘ့ၣ်ဒဲးတၢ်ကျါန့ၣ် အအိၣ်ဝဲဒၣ်န့ၣ်လီၤ. အဝဲန့ၣ်ပသ့ၣ်ညါအီၤ, နာ်သက့န့ၣ်ဒီး တၢ်ဂ့ၢ်တခါလၢပအဲၣ်ဒိးတဲဟီန့ၣ်ဒီး တၢ်ကိးမံၤဒဲးန့ၣ် အကးထီၣ်လၢပဒိၣ်ပပှၢ်တၢ်ဖံးတၢ်မၤ, တမ့ၢ်လၢပှၤမၤဝဲဝံၤမးဒီးပှၤ မၤအိၣ်ဒီးထံမၤအိၣ်ဒီးကီၢ်န့ၣ်တမ့ၢ်ဘၣ်. ပှၤဒုးအိၣ်ထီၣ်က့ၤပဒိၣ်ပပှၢ်လၢခံန့ၣ်အတအိၣ်ကြီဘၣ်. တၢ်လၢတၢ်မၤသ့ၣ်တဖၣ်န့ၣ် ကဘၣ်မ့ၢ်ထံကီၢ်ပဒိၣ်ပပှၢ်တၢ်ဖံးတၢ်မၤဒီး အဝဲဒၣ် ပကိးတ့ၢ်မးလၢတၢ်မၤသကိးဒီးထံကီၢ်အဂၤသ့ၣ်တဖၣ် နာ်က့ပတၢ်ခဲကဲဟီန့ၣ်ဒီး လဲၤလၢခိၣ်နၢ်တဂၤဃုအသကိးဘၣ် ဒီးမၤ လၢသုးက့တဘ့ၣ်တဘ့ၣ် ယၤယဃုယသကိးဘၣ် ယၤယမၤန့ၣ်လီၤ. ဒီးပမ့ၢ်ဘၣ်ကွၢ်အံၤ ပှၤကညီကိးနီၢ်ဂၤန့ၣ် အလိၣ်ဘၣ်တၢ်ဃူတၢ်ဖိးန့ၣ်လီၤ. မ့ၢ်လဲၤကးလၢ DKBA တဖုဂ့ၤတဖုဂ့ၤ KTLA မ့ၢ်ဂ့ၤ လိၣ်ဘၣ်တၢ်ဃူတၢ်ဖိးန့ၣ်လီၤ. ဒီးမ့မ့ၢ်ဒ်န့ၣ်န့ၣ်န့ၣ် ဒ်သိးယတဲတ့ၢ်လီၤ ပှၤကိးဂၤဒဲးလိၣ်ဘၣ်တၢ်ဃူတၢ်ဖိးအဃိန့ၣ်န့ၣ် ဒီးနမ့ၢ်လဲၤလၢထံဂုၤကီၢ်ဂၤအ platform အဖီခိၣ်န့ၣ်န့ၣ် ပပှၤကညီန့ၣ်ဒီး ပှၤကအံးကူၣ်အီၤလၢ ကဘၣ်အိၣ်ဃူအိၣ်ဖိးန့ၣ်လီၤ. မ့ၢ်လီၢ်ကီၢ်ဂ့ၤ နထံနကီၢ်နပျ့ၤ နကဘၣ်အိၣ်ဃူအိၣ်ဖိးန့ၣ်လီၤ. မ့ၢ်ဒ်န့ၣ်န့ၣ် ပဝဲကိးနီၢ်ဂၤဒဲး ပလိၣ်ဘၣ်တၢ်ဃူတၢ်ဖိးလံ. နာ်သက့န့ၣ်ဒီး ဘၣ်မနုၤလၢတၢ်ဃူတၢ်ဖိးအိၣ်တသ့ဘၣ်လဲၣ်. ဘၣ်မနုၤလၢပအိၣ်ဃူအိၣ်ဖိးတန့ၢ်ဘၣ်လဲၣ်. ဒီးပပာ်ဒ့ၣ်ပာ်ကမၣ်ဒၣ်ပခိၣ်ပနၢ်သ့ၣ်တဖၣ်အိၣ်ဃူအိၣ်ဖိးတသ့ဘၣ်. မ့ၢ်ဧါ. DKBA အခိၣ်နၢ်, PC အခိၣ်နၢ်, BGF အခိၣ်နၢ်, KNU အခိၣ်နၢ်, KTLA အခိၣ်နၢ်, တဲသကိးဒီးအိၣ်ဃူအိၣ်ဖိးတသ့ဘၣ်, မၤသကိးတၢ်တသ့ဘၣ်. တဖုတဖုဒီးဂုာ်မၤဝဲဒၣ်. ဒီးပဝဲလၢပကဲပှၤသးစၢ်သ့ၣ်တဖၣ်မး ယတဲတ့ၢ်လၢညါတဘျီလံ. DKBA အပှၤသးစၢ်သ့ၣ်တဖၣ်, KTLA အပှၤသးစၢ်သ့ၣ်တဖၣ်, KNU ပှၤသးစၢ်သ့ၣ်တဖၣ်, ပပိာ်တယူၤဒီးပခိၣ်ပနၢ်ခံ ပအိၣ်ဃူအိၣ်ဖိးတသ့ဘၣ်, ပလဲၤတခီဒ့တခီပၤန့ၣ် အဝဲန့ၣ်တမ့ၢ်တၢ်ဂ့ၤလၢပပှၤကလုာ်ခါဆူညါအဂီၢ်ဘၣ်. တၢ်ဘၣ်မ့ၢ်ဂ့ၤ တဘၣ်မ့ၢ်ဂ့ၤ, ပတတဲလၢ KTLA န့ၣ် အတၢ်ဘၣ်ခဲလၢာ်, KNLA ပကတဲလၢသုးမး KNLA အတၢ်ဘၣ်ခဲလၢာ်, ပတတဲလၢ KNDO အတၢ်ဘၣ်ခဲလၢာ် ပတဲတသ့ဘၣ်. ဒီးပကတဲလၢ KNU အတၢ်ကမၣ်ခဲလၢာ်, GOK အတၢ်ကမၣ်ခဲလၢာ်, PC အတၢ်ကမၣ်ခဲလၢာ်, BGF အတၢ်ကမၣ်ခဲလၢာ်တသ့ဘၣ်. ပကွၢ်ဒီးပဝဲပှၤသူၣ်ဘီၣ်သးစၢ်န့ၣ်ဒီး အါဒံးပပာ်ဒ့ၣ်ပာ်ကမၣ်ပခိၣ်ပနၢ်န့ၣ်လီၤ. ပခိၣ်ပနၢ်ဒီးပပာ်ဒ့ၣ်ပာ်ကမၣ်အီၤ နာ်က့ဟီန့ၣ်ဒီး ပကစၢ်ကဒဲကဒဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပတ form အဝဲဒၣ် ပတဒုးအိၣ်ထီၣ်ဝဲဒၣ်တၢ်ရ့လိာ်မုာ်လိာ်ဘၣ်, ဒီးပတဒုးအိၣ်ထီၣ်ဝဲဒၣ်တၢ်ထံၣ်ဃူ မၤဃူမၤဖိးဘၣ် ပကဒဲကဒဲဘၣ်. မ့တမ့ၢ်တခီဒီး ပတဲဆါလၢနဂၤခိၣ်နၢ်, နဂၤတဲလၢနဂၤခိၣ်နၢ်ဘၣ်, ပတဲလၢနဂၤဘၣ်, နဂၤတဲတထံၣ် ပတဲတထံၣ်, ပတၢ်လဲၤပတီၢ်တုၤဖဲန့ၣ်လီၤ. ဒီးပကွၢ်ဝဲတၢ်ဝဲဒၣ်တမ့ၢ်တၢ်ဆၢလၢအဂ့ၤလၢပပှၤကလုာ်ပှၤကညီဖိအဂီၢ်ဘၣ်. မ့ၢ်လီၤတၢ်တဘၣ်ဘၣ်န့ၣ်န့ၣ် ပသ့ၣ်ညါလီၤ ပခိၣ်ပနၢ်မၤတၢ်တဘၣ်ဘၣ်. မ့ၢ်လီၤပခိၣ်ပနၢ်တၢ်ဂံၢ်ဆံးဘါစၢ်ပသ့ၣ်ညါလီၤ. နာ်က့ပဝဲလၢအိၣ်လၢတၢ်ဖီလာ်သ့ၣ်တဖၣ်န့ၣ် မုၢ်တနံၤလီၤတၢ်ကဟဲကတုာ်ပှၤသပှၢ်ကတၢၢ်လီၤ. ပဝဲလၢပလီၢ်ကီ ထံသဘျ့ကီၢ်သဘျ့ ပဂဲၤဆၢထၢၣ်ကတိၤတၢ်သ့ၣ်တဖၣ်အံၤန့ၣ်န့ၣ် တမ့ၢ်ထဲပဘၣ် နတဲဆါဝဲဒၣ်ပခိၣ်ပနၢ်အဃိဒီး ပဘၣ်က့ၤ defend မၤမၤ, လၢပတဲဆါနခိၣ်နၢ်အဃိဒီး နဘၣ် defend မၤမၤဒီး အဘျုးတအိၣ်ဘၣ်. အဘျုးတထီၣ်ဘၣ်, အဖှိၣ်တယုၢ်ဘၣ်. တၢ်သ့ၣ်တဖၣ်န့ၣ်ဒီး ပတဲကိာ်န့ၢ်ပှၤကလုာ်ခါဆူညါအတၢ်မိၣ်န့ၢ်သးလီလၢအကအီၣ်ကုၢ်အီပှဲၤဘၣ်. တဂၤဂၤလၢန defend ဝဲဒၣ်နခိၣ်နၢ် နတၢ်ကရၢကရိ, ယ defend ဝဲဒၣ်ယခိၣ်ယနၢ် ယတၢ်ကရၢကရိ အဃိန့ၣ်န့ၣ် ခဲခဲန့ၣ်ဒီး ပပှၤသးစၢ်လၢဖျိကၠိဖျိကီၢ် လၢကီၢ်အမဲရကၤ လၢမၤလိတၢ်ပတီၢ်ထီသ့ၣ်တဖၣ် ပကၢဖှိၣ်ဝၢ်ဖှိၣ်က့ၤအီၤဒီး အဝဲသ့ၣ်တဖၣ်သူၣ်အိၣ်သးအိၣ်လၢ ကသိၣ်လိတၢ်ကမၤ နၢ်ပၢၢ်က့ၤသးအဃိဒီး ပကွဲမုာ်က့ၤကညီဖိ သူၣ်ဘီၣ်သးစၢ်လၢ တၢ်ကရၢကရိကိးဖုဒဲးအဖီလာ် လၢကီၢ်သူလ့ၤပဒိၣ်ပပှၢ်ဖီလာ်မ့ၢ်ဂ့ၤ, တၢ်ကရၢကရိဖုတဖုအခိၣ်နၢ်ဖီလာ်မ့ၢ်ဂ့ၤ, ပကဟဲက့ၤကွၢ်က့ၤ ပှၤကညီဖိပှၤသူၣ်ဘီၣ်သးစၢ်လၢဟဲမၤလိထံဒိၣ်ကီၢ်လဲၢ်ဒီးကူၣ်ဘၣ်ကူၣ်သ့ န့ၢ်ဘၣ် master degree, doctor degree ခီဖျိန့ၣ်မၤလိဘၣ်တၢ်လၢအပတီၢ်ထီလီၤသ့ၣ်တဖၣ်, အဝဲန့ၣ်မး ပမ့ၢ်ဟဲပာ်ဖှိၣ်ထီၣ်ပသးဒီး ဒုးထီၣ်က့ၤပတၢ်ဆိကမိၣ်တမံၤဃီ ဃုထံၣ်ဝဲဒၣ်ပခိၣ်ပနၢ်သ့ၣ်တဖၣ် တၢ်ဂံၢ်စၢ်မနုၤလဲၣ်, တၢ်ဂံၢ်ဆူၣ်မနုၤလဲၣ်, အလီၢ်တအိၣ်လၢပဘၣ်ပာ်ဒ့ၣ်ပာ်ကမၣ်ဒီး မၤဘၣ်ထွဲပသးအါက့ၤကၠီပသးပှၢ်သ့ၣ်တဖၣ်အံၤ, ဘၣ်မနုၤလဲၣ် အဝဲသ့ၣ်တဖၣ်တၢ်မၤအိၣ်ကျါန့ၣ်ဒီး ပျဲမၤဟီ, မုၢ်တနံၤဒီး မဲာ်ကဘှဲၣ်နါကအိၣ်လီၤ ကသံလီၤ. အဃိလၢလၢနၤပှၤ ခဲခဲန့ၣ် အဝဲပမ့ၢ်ဝဲဒၣ် ပှၤလၢအဘၣ်ဃုာ်ဒီးယၤတကထြၢန့ၣ်န့ၣ် ခဲခဲန့ၣ်ဒီး ပခိၣ်ပနၢ်ဒီးပ guess ပဘၢၣ်စၢၤဝဲဖဲန့ၣ်ဒီး တကံအါကဆိလၢၤဘၣ် ကတုၤလၢပှၤန့ၣ်လီၤ. နာ်က့ဒီးနၤဒီးပှၤတဖၣ် ပမ့ၢ်တကတဲာ်ကတီၤပသးလၢ ပကအိၣ်ဃူအိၣ်ဖိးဒီးပကသူၣ်ထီၣ် အဒိန့ၣ်ဒီး အစှၤကတၢၢ်ပဘၣ်မၤဝဲဒၣ်တၢ်နၢ်ပၢၢ် ပ concept သ့ၣ်တဖၣ်ကန့ၣ်ကဘၣ်န့ၢ်ဝဲဒၣ် အစှၤကတၢၢ်ပဝဲလၢသူၣ်ဘီၣ်သးစၢ် ပမ့ၢ်က့ၤထီၣ်က့ၤသ့ၣ်တဖၣ်န့ၣ် အစှၤကတၢၢ်ပတၢ်ရဲၣ်တၢ်ကျဲၤဝဲန့ၣ် DKBA အသုးန့ၣ် လဲၤလၢသုးက့ယဲၢ်ဒီတဘ့ၣ်ညါကဘၣ်န့ၢ်, သုးက့ယဲၢ်အသုးန့ၣ် လဲၤလၢကီၢ်သူလ့ၤဒီတဘ့ၣ်ညါ DKBA ကျါ သုးဖိသ့ၣ်တဖၣ်န့ၣ်ဒီး ကြၢးလၢ ကဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး, ထံဖိကီၢ်ဖိသ့ၣ်တဖၣ် ခဲအံၤလဲၤလၢ BGF ကျါတဘၣ်ပျံၤတၢ်, လဲၤလၢ KNU ကျါတဘၣ်ပျံၤတၢ်, လဲၤလၢ KTLA ကျါဘၣ်ပျံၤတၢ် အဒိန့ၣ်န့ၣ် တၢ်ဝဲန့ၣ်တမ့ၢ်တၢ်ဂ့ၤဘၣ်. ပဝဲသူၣ်ဘီၣ်သးစၢ်ခိၣ်နၢ်လၢပဝဲတဖၣ်ဒီးဆူ ပကလဲၤတုၤလၢပှၤသးပှၢ်အိၣ်သ့ၣ်တဖၣ်န့ၣ်ဒီး အဆၢကတီၢ်ဘၣ်လံပဘၣ်ဆိကမိၣ်ဒၣ်ဝဲအံၤ အဃိဒီးထီဘိန့ၣ် ယကွၢ်ဒီးခိၣ်နၢ်တၢ်ဂံၢ်ဆံးဘါစၢ်တၢ်သိၣ်တၢ်သီဒီးတၢ်ဘျၢဝဲန့ၣ်ဒီး ပကဆီတလဲအဂီၢ်န့ၣ်ဒီး ပကလဲၤတဲဝဲဒၣ်ခိၣ်နၢ်န့ၣ်ဒီး အတနံၣ်လၢၤဘၣ် တၢ်သ့ၣ်တဖၣ်အံၤ တဖုဂ့ၤတဖုဂ့ၤန့ၣ်လီၤ. အဃိဒီးပဝဲသ့ၣ်တဖၣ်နာ်က့ ပမ့ၢ် follow ဝဲဒၣ်ပခိၣ်ပနၢ်အ leader, အ leader အဝဲဒၣ်အဃီသွါသ့ၣ်တဖၣ်အံၤန့ၣ်ဒီး ဘၣ်သ့ၣ်သ့ၣ်ပကလဲၤဒီးတၢ်တမံၤဃီန့ၣ်လီၤ. အဃိန့ၣ် တဲန့ၣ်ဒီး တဖုဒီးတဖုတၢ်ကရၢကရိ ပအိၣ်လၢခိၣ်နၢ်တဖုတဖုအဖီလာ်န့ၣ်ဒီး ပာ်လံာ်ပာ်ကဲပခိၣ်ပနၢ်ဟီတလိၣ်ဘၣ်. ပာ်လံာ်ပာ်ကဲ ဒီး တၢ်လၢအတဘၣ်သ့ၣ်တဖၣ် နသ့ၣ်ညါလံ နတဲနာ်က့အတန့ၢ်လၢၤဘၣ် ပှၤသ့ၣ်တဖၣ်အံၤ. အဃိဒီး ဆီၣ်ထွဲအီၤ အမဲာ်မ့ၢ်လီၤဘံၣ် အတယံာ်လၢၤဘၣ် ပခိၣ်ပနၢ်ခဲန့ၣ် အါတက့ၢ်ပှၤ 50, 60 ဆူအဖီခိၣ်လီၤ. အိၣ်ဒီးနံၣ် 10 ဖိ 20 ဖိချ့လီၤ. အဝဲပှၤနာ်က့ဒီး တစိၢ်ဖိနီၣ်ကတု 50, 60 လီၤ. အဃိန့ၣ်န့ၣ် ပမ့ၢ်တုၤလၢလီၢ်ဝဲန့ၣ်န့ၣ် မ့ၢ်ပအိၣ်ကတဲာ်ကတီၤသးလၢပဆီတလဲဝဲဒၣ် ပပှၤလၢဟဲခံတစိၤကန့ၢ်ဒံးဧါ ပပှၤကတၢၢ်ဧါ. အဃိန့ၣ်ဒီး ခဲပထံၣ်ဘၣ်လၢသရၣ် ပသရၣ် သူၣ်ဘီၣ်သးစၢ်လီၤ ညါဘီၣ်န့ၢ်ပှၤဒံး နာ်က့ဒီးမၤလိဘၣ်တၢ်လၢထံကီၢ်ဝဲအံၤလဲၤထီၣ်လဲၤထီ ဒီးကဃုအါထီၣ်တံၤဖိသကိးဖိ ဒီးခဲယကွဲမုာ်ဝဲဒၣ်ပှၤသးစၢ်သ့ၣ်တဖၣ် ကိးနီၢ်ဂၤဒဲး သးစၢ်မးတကးဘၣ် သးပှၢ်လၢမၤတၢ်လၢထံရူၢ်ကီၢ်သဲး သုးမုၢ်သံၣ်ဘိဒၣ်လဲာ် တၢ်ဆၢကတီၢ်မိၢ်န့ၣ်ဟဲနုာ်လီၤ ပရဲၣ်ကျဲၤဝဲဒၣ်ကၠိတဖျၢၣ် ပဒုးသ့ၣ်ညါဆိဘၣ်စၢၤ တမ့ၢ်လၢ ပှၤလၢအသးအိၣ်မၤလိဝဲဒၣ် ထံရူၢ်ကီၢ်သဲးမ့ၢ်ဂ့ၤ ပၢပြးမ့ၢ်ဂ့ၤ ခီပညီ general knowledge ဘၣ်ဃးလၢ organization, how to organize ပကဘၣ်ကၢဖှိၣ်ဝၢ်ဖှိၣ်ကမျၢၢ်ဒ်လဲၣ်, ပကဘၣ်ဟ့ၣ်ကမျၢၢ်တၢ်ခွဲးယာ်, တၢ်အိၣ်လၢလံာ်ပူၤလဲၢ်ပူၤဒ်လဲၣ်, တမ့ၢ်လၢပဆိကမိၣ်န့ၣ်ဒီးဂ့ၤဒီးပမၤဒ်န့ၣ်ဘၣ်. တၢ်လၢအအိၣ်ကွဲးအသးလၢလံာ်ပူၤလဲၢ်ပူၤဒီး ပှၤသူဝဲဒၣ်အ system, ပှၤသူဝဲဒၣ်အ theory တဖၣ်န့ၣ်ဒီး အကျိၤအကျဲသ့ၣ်တဖၣ်, ပှၤသူဝဲဒၣ်ဒ်လဲၣ်ဒ်လဲၣ်န့ၣ်ဒီး ပအိၣ်ဒီးသူၣ်ဘီၣ်သးစၢ်လၢသးအိၣ်မၤကလီ volunteer အဃိန့ၣ်ဒီး ပကွဲမုာ်ဘၣ်က့ၤခိၣ်နၢ်သူၣ်ဘီၣ်သးစၢ်လၢအိၣ်လၢကီၢ်သူလ့ၤပူၤ ဒီးလီၤမဲာ်ညါ ဟဲဆဲးကျၢယၤသ့, ဟဲဆဲးကျၢယၤသ့, ပှၤလၢအသးဒိၣ်မၤလိ ပကမၤလိလၢ Zoom လီၤ. ပှၤသိၣ်လိတၢ်လၢပှၤကညီဖိ ဒီးတဘျီတခီၣ် ပကကွဲမုာ်စ့ၢ်ကီး ပကမၢစ့ၢ်ကီးအကွဲမုာ်ဝဲဒၣ် professional ပဝဲဒၣ် ပှၤစဲးနီၤဖိသ့ၣ်တဖၣ်, ပှၤလၢ scholar သ့ၣ်တဖၣ် ပှၤလၢ ခီဖျိဒိးတုၤဃီၤပှၤလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ် အဝဲန့ၣ်ဒီး မ့ၢ်ကြၢးမ့ၢ်ဘၣ်ဒီး ပထံၣ်ဘၣ်ပှၤသ့ၣ်တဖၣ်န့ၣ်ဒီး ပသရၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်ဒီး ကကျဲးစၢးဃုကျဲ အဝဲန့ၣ်န့ၣ် ဒီးပထံၣ်ဘၣ်လၢတၢ်ဝဲအံၤဂ့ၤဒိၣ်မး ခီဖျိလၢပဝဲပှၤသးစၢ်သ့ၣ်တဖၣ် လၢတၢ်ဖီလာ်တကပၤန့ၣ်ဒီး ပသုတအိၣ်လၢၤဒီးတၢ်ဒုးဆၢ ပသုတအိၣ်ဒီး trust issue ပှၤသးစၢ်န့ၣ်ဒ်န့ၣ်ဧါ မ့ၢ်ကဲတၢ်ဘၣ်ယိၣ်တၢ်ဘၣ်ပျံၤတၢ်ဘၣ်ဖုး တၢ်ကျါန့ၣ် ပတလီၤကီလၢၤဘၣ်. ပကမၤတၢ်ခဲလၢာ်ကဆှီလၢအိၣ်လၢလံာ်ပူၤလဲၢ်ပူၤ မ့ၢ်ကမၣ် တၢ်ကဖီၣ်လၢလံာ်ပူၤလဲၢ်ပူၤ မ့ၢ်ဘၣ်တၢ်ကဆီၣ်ထွဲလၢလံာ်ပူၤလဲၢ်ပူၤ တမ့ၢ်လၢပတၢ်ဆိကမိၣ်န့ၣ် ပတၢ်ဆိကမိၣ်ပာ်သူၣ်ပာ်သး အဃိန့ၣ်ဒီး ပာ်တ့ၢ်ကွံာ် တၢ်တဲ ခီဖျိပခိၣ်နၢ်သ့ၣ်တဖၣ်အံၤ အတကျိၤလၢၤဘၣ်, KNU တကျိၤလၢၤဘၣ်, DKBA ပှၤသးပှၢ်သ့ၣ်တကျိၤလၢၤဘၣ်. ပမ့ၢ်တဲယၤန့ၣ်ဒီး အလၢာ်ဂီၤတၢ်ဆၢကတီၢ်လီၤ. အဃိန့ၣ်ဒီး ပမ့ၢ်တဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် အဂ့ၤကတၢၢ်လၢနနၢ်ပှၤတပၤ ပကဟဲက့ၤလၢကၠီနီၢ်ခိၣ်, ဒီးခဲကဲဒီး ပကဟဲက့ၤလၢကၠီနီၢ်ခိၣ်ဒီး ပကတဲသကိးတၢ်နီၤန့ၣ်ဒီး ပတဲတန့ၢ်ဘၣ်, ပတဲတန့ၢ်အဃိန့ၣ် ပကဟဲက့ၤဝဲဒၣ်လၢတၢ်မၤလိအတကွီၢ်ပူၤတခါဃီ. အဃိဒီးဘၣ်သ့ၣ်သ့ၣ် ပှၤတနီၤနီၤဒ်အိၣ်ဝဲဒၣ်လၢ KNU ဒီးပှၤသိၣ်လိ ပှၤသီလီၤပာ်န့ၢ်အီၤ IDM လၢဘၣ်ဃးလၢ ကဘၣ် control ဒ်လဲၣ် တလိၣ်ဘၣ်. ပာ်ဆိဘၣ်စၢၤ ဝဲပှၤန့ၣ်က့ ပှၤသိၣ်လိပှၤအိၣ်လီၤ. ပကဘၣ်မၤဒ်လဲၣ် တၢ်သိၣ်နာ်က့န့ၣ်ဒီး ပကဟဲက့ၤလၢ ပပှၤသူၣ်ဘီၣ်သးစၢ်လၢအိၣ်ဒီး credential education credential လီၤတံၢ်လီၤဆဲး အိၣ်ဝဲဒၣ်ဒီး လံာ်လဲၢ်တၢ်ပာ်ပနီၣ်ဃာ် တၢ်ကူၣ်ဘၣ်ကူၣ်သ့လၢထံဒိၣ်ကီၢ်လဲၢ်သ့ၣ်တဖၣ် အ level သ့ၣ်တဖၣ် အဖံးဘၣ်ခွဲးဘၣ်ထီထူၣ်ဝဲဒၣ်ဒီးထံဂုၤကီၢ်ဂၤသ့ၣ်တဖၣ် အဃိန့ၣ်ဒီး ဟဲက့ၤ ဒီးပာ်ဖှိၣ်ထီၣ်သး တမ့ၢ်လၢပ idea ကမ့ၢ်တၢ်တမံၤဃီခဲလၢာ် ပတထံၣ်ဃုာ်ဘၣ်. နာ်က့ဒီးပကကွၢ်တၢ်လၢအိၣ်လၢလံာ်ပူၤလဲၢ်ပူၤ ဒီးပသူအီၤသ့ဒ်လဲၣ်, ဒီးပကစးထီၣ်သူက့ၤအီၤလၢပပှၤတဝၢအပူၤ လၢတၢ်ကရၢကရိတဖုဒီးတဖုအပူၤ, ဒီးခါဆူညါယနာ်သပှၢ်ကတၢၢ်လၢအဝဲအံၤကဟဲက့ၤကၠိဝဲဒၣ် တၢ်ဃူတၢ်ဖိးသ့န့ၣ်လီၤ. အဃိန့ၣ်ဒီး ယအဲၣ်ဒိးကွဲမုာ်အီၤသူၣ်ဘီၣ်သးစၢ်ကိးနီၢ်ဂၤဒဲး, တၢ်ဝဲန့ၣ်ဒီးမ့ၢ်တၢ်ဃူတၢ်ဖိး ဒီးတၢ်ကူၣ်ဘၣ်ကူၣ်သ့လၢပကြၢးမၤအီၤ လၢပစိၤပဆၢကတီၢ်လီၤ. အဒိတၢ်ခဲ ပတဲလဲၤလူၤ ပမ့ၢ်တ preparation ပတၢ်အိၣ်ကတဲာ်ကတီၤသးမ့ၢ်တအိၣ်ဘၣ်န့ၣ်န့ၣ် ပမ့ၢ်တ prepare ပသးဘၣ်န့ၣ်န့ၣ် တၢ်ဆၢကတီၢ်မ့ၢ်တုၤလၢပအိၣ်ပူၤန့ၣ်ဒီး ပကမၤတၢ်မကီမကါ ခိၣ်ခိၣ်ခံခိၣ်လၢ်လၢ်န့ၣ်ဒီး အတလဲၤသး အတလီၤဆီက့ၤဆိဒီး ပပှၤသးပှၢ်လၢကးထီၣ်တၢ်သ့ၣ်တဖၣ်ဘၣ်. အဃိန့ၣ်န့ၣ် ပပှၤသးပှၢ်မၤတၢ်ဂ့ၤလံ ဟ့ၣ်အီၤ credit လီၤတံၢ်လီၤဆဲး, ဒီးပှၤသးပှၢ်သ့ၣ်တဖၣ်န့ၣ်န့ၣ် ခီဖျိဒီး တၢ်လၢကဘၣ်ထံၣ်ဝဲခါဆူညါဟီဒ်တၢ်လၢလံာ်ပူၤလဲၢ်ပူၤဒီး တမ့ၢ်လၢနမ့ၢ်အမၤလိတၢ်မၤလိတကဲလၢၤက့ၤဘၣ်. အဝဲသ့ၣ်မၤလိတၢ်လၢအ experience ဒီးတၢ်လဲၤခီဖျိ, ဒီးတၢ်လဲၤခီဖျိယံာ်နါလံာ်ဃိ ဘၣ်သူဝဲတၢ်ဆၢကတီၢ်ဖးယံာ်အဃိန့ၣ်ဒီး တုၤလၢန့ၢ်ဘၣ်ဝဲဒီးကသူတၢ်ဝဲဖဲန့ၣ်ဟီ, ပပာ်ဒ့ၣ်ပာ်ကမၣ် အဘျုးတထီၣ်ဖိတယုၢ်လၢၤဘၣ် ပမ့ၢ်တဲန့ၣ်န့ၣ်. အဃိန့ၣ်ဒီး ပပှၤကလုာ်န့ၣ်ဒီး ခဲခဲန့ၣ်ဒီး ဘၣ်ဝဲဒၣ်လၢတၢ်အ့ၣ်လိာ်ဆိးက့လိာ်သး KNU ဘၣ် KGOK ဘၣ် မ့ၢ်တၢ် နာ်က့ဒီးတၢ်ဂ့ၢ်မိၢ်ပှၢ်န့ၣ်ဒီး ပထံၣ်ဘၣ်လၢခဲခဲန့ၣ် ပှၤအါတက့ၢ်ပှၤလီၤကီဒၣ်ထံသဘျ့ကီၢ်သဘျ့န့ၣ်လီၤ. အဃိန့ၣ်ဒီး ခဲခဲပပှၤသးစၢ်သ့ၣ်တဖၣ်န့ၣ်န့ၣ် ပမ့ၢ်လူဝဲဒၣ်ခိၣ်နၢ်တကပၤဒ့ဃီလီၤ. အဒိယဲ ယကလူထဲ GOK လီၤ. GOK လီၤကီထံသဘျ့ကီၢ်သဘျ့ ယတကနၣ်ဃုာ် KNU ဘၣ်. တၢ်မနုၤကကဲထီၣ်လဲၣ်ခါဆူညါ မ့ၢ်တုၤလၢနစိၤန့ၣ်န့ၣ် ကဲလၢနတဖုဘၣ်ထဲ KNU လီၤ တကနၣ်ဃုာ် GOK ဘၣ်. တၢ်မနုၤ ဘၣ်ထဲ DKBA လီၤ ဘၣ်ထဲ BGF လီၤ. ပမ့ၢ်ပာ်လီၤပသး ပမ့ၢ်ဆိကမိၣ်တၢ်ဒ်န့ၣ် ပတၢ်န့ၢ်သါက့ၤလၢခံတစိၤန့ၣ်ဒီး မ့ၢ်ဒၣ်တၢ်တမံၤဃီလၢပခိၣ်ပနၢ်ဟ့ၣ်သါပှၤန့ၣ်လီၤ. အဃိန့ၣ်ဒီး ခဲကဲဒီးကၠိ လၢ ပှၤသူၣ်ဘီၣ်သးစၢ်လၢ ကီၢ်အမဲရကၤ မ့ၢ်ဂ့ၤ ကဃုတံၤဃုသကိးဒီးထံဂုၤကီၢ်ဂၤလၢထံကီၢ်ဂၤသ့ၣ်တဖၣ် ကပာ်ဖှိၣ်လီၤလိာ်သးဒီး ကမၤဝဲဒၣ်တၢ်သိၣ်လိဒ်သိးကၠိတဖျၢၣ်လီၤတံၢ်လီၤဆဲး လၢပပှၤကညီအကျါန့ၣ်ဒီး အဝဲကမၤဝဲဒၣ်ဒီး accreditation လီၤတံၢ်လီၤဆဲးလီၤ. နမ့ၢ်နၢ်ပၢၢ် နမ့ၢ်ဖျိထီၣ် နမ့ၢ်သ့ၣ်ညါဒၣ်ဝဲန့ၣ် ခီဖျိလၢနပှၤကလုာ် လၢထံဂုၤကီၢ်ဂၤ နမ့ၢ်တထိၣ်သတြီၤနဖံးဘၣ်ခိၣ်နၢ်က့ လၢနပှၤကလုာ်အကျါန့ၣ် ကြၢးလၢ တၢ်ဃူတၢ်ဖိးန့ၣ်အိၣ်ဒၣ်သ့လီၤနီၤ. တုၤလၢပပှၤသးစၢ်ဒိန့ၣ်ဒီး ပရဲၣ်ကတဲာ်သး ပ prepare ပသးဝဲလံ. တုၤလၢပန့ၢ်ဘၣ်က့ၤတၢ်လီၢ်လၢ DKBA PC တတီၤတတီၤဝံၤဘျီန့ၣ်န့ၣ် အဒိန့ၣ်ခဲကဲဒီး KNU ပှၤပၢၤလီၢ်ဆ့ၣ်နီၤ မ့ၢ်ထီၣ်ဘၣ်တဂၤလၢတူၢ်လိာ်ဝဲဒၣ်ထံသဘျ့ကီၢ်သဘျ့လံန့ၣ်ဒီး နဆိကမိၣ်စ့ၢ်ကီး ဒီးဟဲနုာ်လီၤဒီးလၢ BGF တဂၤ လၢ DK တဂၤ ထံသဘျ့ကီၢ်သဘျ့လံဂ့ၤလံ မ့ၢ်လီၤ. အဃိန့ၣ်ဒီး ကဲမ့ၢ်ဂ့ၤလံန့ၣ်န့ၣ် ပပာ်ဖှိၣ်လီၤလိာ်သးန့ၣ်ဒီးတမ့ၢ်တၢ်ကီဘၣ်. ပမ့ၢ်လီၤကီတၢ်တမံၤဃီလံန့ၣ်န့ၣ် ကြၢးလၢပထံၣ်လိာ်သး တၢ်ဂ့ၢ်ကီမိၢ်န့ၣ် အိၣ်ဝဲဒၣ်လၢကဲဟံၣ်ပူၤဃီပူၤ အဃိန့ၣ်ဒီး ဘၣ်သ့ၣ်သ့ၣ်ပတထံၣ်ဘၣ် နမၤခါန့ၣ် ဆူၣ်တလၢလၢကစၢ်တလၢ ကအိၣ်ဒံးဝဲဒၣ် တၢ်သ့ၣ်တဖၣ်န့ၣ် တမ့ၢ်တၢ်ဂ့ၢ်ကီလၢၤဘၣ်. ခီဖျိပတၢ်မိၣ်န့ၢ်သးလီအမိၢ်ပှၢ်န့ၣ်မ့ၢ်တမံၤဃီ. ခဲခဲအံၤန့ၣ် ပတဲလၢပပှၤကညီဖိန့ၣ် ပလီၤကီတၢ်တမံၤဃီ တမ့ၢ်ဘၣ် တသ့ဘၣ်လ့ၤတက့ၢ် တမ့ၢ်တၢ်ဒ်န့ၣ်ဘၣ်. အဃိန့ၣ်ဒီး ယထံၣ်လၢပှၤသးစၢ်လၢကဟဲခါဆူညါသ့ၣ်တဖၣ် ပကစးထီၣ် ကတဲာ်ကတီၤပသး ဒီးတၢ်ဆၢကတီၢ်လၢမ့ၢ်တုၤဃီၤလၢပစုပူၤန့ၣ်န့ၣ် ပကဘၣ်မၤမနုၤသ့ၣ်တဖၣ်လဲၣ်န့ၣ်ဒီး ယအဲၣ်ဒိးလၢ ပဝဲပှၤသူၣ်ဘီၣ်သးစၢ် လၢကဟဲဟံးန့ၢ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်ဒီး ပကအိၣ်ကတဲာ်ကတီၤသးလၢ သးလၢ servant ကလီၤဝဲတဲဒၣ် သးလၢအဲၣ်ဒိးမၤတၢ်လၢပှၤကလုာ်နီၢ်နီၢ်, ဒီးတၢ်ဂ့ၢ်မိၢ်ပှၢ်န့ၣ်ဒီး ခီဖျိလၢပလိၣ်တၢ်ဃူတၢ်ဖိးနီၢ်နီၢ်အဃိန့ၣ်ဒီး မ်ပကဆိကမိၣ်တၢ်ဃူတၢ်ဖိး, ပမ့ၢ်တဲလၢ BGF မၤအီၤ casino, KTLA မၤအီၤ စံးဘှါယဲလၢ online, KNU မၤထဲ NCA တကနၣ် ဒီးတခါန့ၣ်လၢအတကမၣ်ဘၣ်, နာ်က့ဒီးတဲနာ်က့န့ၣ် အလဲၤထီၣ်လဲၤထီတန့ၢ်ဘၣ် ပအဲၣ်ဒိးတဲန့ၣ် ပတဲတၢ်ဒီးအတကမၣ်ဘၣ်. နာ်သက့န့ၣ်ဒီး အကမၤလဲၤထီၣ်လဲၤထီဘၣ်န့ၣ် အလဲၤတရံးဝ့ၤဝီၤအံၤဖဲန့ၣ်လီၤအဃိန့ၣ်န့ၣ် ယထံၣ်လၢ ကျဲဝဲအံၤကြၢးလၢ ဆီၣ်ထွဲပပှၤသးပှၢ်ဟီ ဒ်သိးလၢဘၣ်မနုၤလဲၣ် ခဲလၢာ်ခဲဆ့န့ၣ်ဒီး မ့ၢ်ပှၤကညီလီၤ. နၤနဂီၢ်ယၤယဂီၢ် အစှၤကတၢၢ်နာ်က့ဒီး ပပှၤကညီကဒီးသုတအ့ၣ်လိာ်ခးသံမၤသံလိာ်သးန့ၣ်ဒီး ကြၢးလၢအဘၣ်ကတၢၢ်ဝဲက့ၤလီၤ. နာ်က့ဒီး ခီဖျိလၢပမ့ၢ်တသူၣ်ထီၣ်ဝဲဒၣ် တၢ်နာ်လိာ်သး တၢ်နၢ်ပၢၢ်လိာ်သးလၢတဆၢဒီးတဆၢ ဘၣ်အဃိန့ၣ်ဒီး တၢ်သ့ၣ်တဖၣ်ဒီးကလဲၤဘၣ်မနုၤလဲၣ်, လီၢ်ကီၢ်ကီၢ်ပယီၤတဂၤ လီၢ်ကီၢ်ကီၢ်သူလ့ၤတဂၤဒီး မ့ၢ်နလဲၤဃုာ်တသ့ဘၣ် တခါန့ၣ် အလီၤတံၢ်လီၤ, အလီၤတံၢ်သ့လီၤ. အဃိဒီးပဘၣ်ဆၣ်နီၤတဲသကိးလီၤတံၢ်လီၤဆဲး လၢပပှၤကညီအပူၤန့ၣ် ပတၢ်မိၣ်န့ၢ်သးလီန့ၣ်ဒီး မၤလီၤတံၢ်လီၤဆဲး, ပဝဲပတုၤလၢပန့ၢ်ဘၣ်လီၤဆဲးနီၤတၢ်န့ၣ်ဒီး ပမ့ၢ်နၢ်ပၢၢ်လိာ်ပသးလၢ ကရၢကရိကိးဖုဒဲးန့ၣ်န့ၣ် ပဆ့ၣ်နီၤတဲသကိးတၢ် ပပှၤကညီအတၢ်တဲ, ပပှၤကညီအတၢ်မိၣ်န့ၢ်သးလီ, ဃုန့ၢ်တၢ်ဆၢလၢထံဖိကီၢ်ဖိ, ဒီးပဒုးအိၣ်ထီၣ်က့ၤတၢ်လၢပကမၤန့ၣ်ဒီးညီလီၤ. ပပှၤကူၣ်ဘၣ်ကူၣ်သ့အိၣ်ဝဲဒၣ်လၢ ဟီၣ်ခိၣ်ချၢ ကီၢ်မိၢ်ပှၢ် နွံဘ့ၣ်လၢာ်အိၣ်ခဲလၢာ်ခဲဆ့ seven continent န့ၣ် ပပှၤကညီဆီလီၤသးလၢာ်လံ ပမ့ၢ်တဲန့ၣ်န့ၣ်, အဃိန့ၣ်န့ၣ် ထဲတမံၤလၢပကဘၣ်အိၣ်ဒီးသးလၢ အဲၣ်ဒိးမၤဃူမၤဖိးတၢ် သးလၢအဲၣ်ဒိးဆီၣ်လီၤသး, နဒိၣ်ဒီးဝဲပတဲနာ်က့ ကဲန့ၣ်ယပူၤ ပူၤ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 တၢ်ခဲခဲခဲန့ၣ် တၢ်မ့ၢ်တၢ်တီလၢအဲၣ်ဒိးထံၣ်လိာ်သးလၢကၠီၣ်နီၢ်ခိၣ်ဟဲန့ၣ်န့ၣ် ထီဘိပအိၣ်ထီၣ်, တဲလိာ်လီၤသးလၢ Facebook နၤနတဲယၤယ block န block တၢ်ခါန့ၣ် လၢပဂီၢ်န့ၣ် အဘျုးတထီၣ်ဘၣ်. အဃိန့ၣ်ဒီး အဝဲအံၤ မ့ၢ်တၢ်တခါ လၢပပှၤကညီဖိကိးနီၢ်ဂၤဒဲး ကဘၣ်ကြၢးဆိကမိၣ်ဝဲသူၣ်ဘီၣ်သးစၢ်တဖုဒီးတဖု, ပထံၣ်ဘၣ်လၢခဲခိၣ်နၢ်န့ၣ်ဒီး အဝဲသိၣ်ကမၣ်ဝဲဒၣ် တၢ်ကမၣ်ဒိၣ်ကတၢၢ်န့ၣ်ဒီး တမ့ၢ်ဒ်သိး KNU န့ၣ်ဒီး အါတက့ၢ်လၢယကွၢ်တၢ်ကမၣ်ဒိၣ်ကတၢၢ်လီၤ. ဘၣ်မနုၤလဲၣ် ယတဲဒိၣ်ကတၢၢ်လဲၣ်ဒီး အကဲပှၤတဖုလၢအဒိၣ်ကတၢၢ်, ဝံၤဘျီန့ၣ်ဒီး အဝဲတသိၣ်လိဝဲဒၣ်တၢ်လၢ ခီပညီန့ၣ်ဒီး က open mind ဒၣ် ကဟ့ၣ်ဝဲဒၣ် ပှၤဂၤတၢ်ခွဲးတၢ်ယာ်လၢကမၤတၢ်ဖဲန့ၣ် ဒီးကအိၣ်ဒီးတၢ်စိတၢ်ကမီၤဖဲန့ၣ်ဒီး အဝဲတၢ်လၢအမိၣ်န့ၢ်သးလီန့ၣ် ပှၤကိးဂၤဒဲးကဘၣ်ဟဲက့ၤဝးနုာ်လၢအကိာ်ဒီး ကဘၣ် control တခါန့ၣ် အါတက့ၢ်န့ၣ်တၢ်အိၣ်ဒ်န့ၣ် အကဘၣ်ထုးန့ၢ်က့ၤပှၤကျါန့ၣ်ဒ်လဲၣ် အတၢ်န့ၣ်ဖျါညါန့ၣ်လီၤ. အကဘၣ်သလၣ်ထီၣ်ပှၤဒ်လဲၣ် အကဘၣ်ဟ့ၣ်ပှၤသ့ၣ်တဖၣ်တၢ်ခွဲးတၢ်ယာ်ဒ်လဲၣ် ကဘၣ်မၤသကိးတၢ်ဒ်လဲၣ် တအိၣ်ဘၣ်, အတအိၣ်ဘၣ်. အဃိန့ၣ်ဒီးနထံၣ်ဘၣ်လၢ ပှၤမ့ၢ်ဆူၣ်န့ၢ်အီၤဟီန့ၣ်ဒီး မၤဝဲကၢ်တဘူၣ်ဘၣ်. ဒ်ဒီးပှၤဟဲထီၣ်တဖုခဲခဲ အသီတဖုဒီးအဒိန့ၣ်န့ၣ် ပှၤသုးမုၢ်သုးဘှဲဝဲလီၤဖးတဖု အဆံး အမ့ၢ်မၤတၢ်တၢ် အမ့ၢ်တကနၣ် KNU ဘၣ်န့ၣ်ဒီး အကဘၣ်အ့ၣ်လိာ်သးဒီး KNLA လီၤ. ပှၤတဖုန့ၣ်န့ၣ် နမ့ၢ်တနာ်ယၤဘၣ် နစးကဝၤ နထုးဖးစးဝၤနသးခဲတဖု နမ့ၢ်တကနၣ် KNU ဘၣ်န့ၣ်ဒီး နမၤတၢ်နတၢ်ဒီးနတၢ်နာ်က့ KNU နကမၤနၤနတၢ် နကတိၤလီၤတၢ်နသးန့ၣ်လီၤ. ဘၣ်မနုၤလဲၣ် အဝဲတၢ်လီၢ်လၢအ control န့ၣ်ဒီး အတအဲၣ်ဒိးလၢ အတအဲၣ်ဒိးလၢ နနုာ်လီၤသ့ဘၣ်. အတအဲၣ်ဒိးလၢ နတၢ်ဖံးတၢ်မၤ တၢ်မနုၤတၢ်ခဲလၢာ်ခဲဆ့န့ၣ်ဒီး နမၤသ့ဘၣ် အဝဲအတၢ်န့ၣ်အဲၣ်ဒိးကန့ၣ် အကဘၣ်အိးထီၣ်ကျဲဒ်သိးလၢ ပှၤတဂၤန့ၣ်တမ့ၢ်နာ်က့ ပှၤတဖုဃီတၢ်တီခိၣ် ဟီၣ်ခိၣ်အံၤမ့ၢ်အတၢ်လီၤန့ၣ် အသူဝဲကဘၣ်သူဝဲဒ်လဲၣ်န့ၣ်ဒီး အတၢ်ဆိကမိၣ်တအိၣ်ဘၣ် ဒီးအတနၢ်ပၢၢ်ဝဲလိၤဘၣ် KNU န့ၣ် အတၢ်ဆိကမိၣ်လီၤတခါလၢ ပှၤတဂၤကဘၣ်မ့ၢ်ယတၢ် ကဘၣ်အိၣ်လၢယတၢ်တီခိၣ်ရိၣ်မဲဖီလာ် ပှဲၤန့ၣ်လီၤ. အဃိန့ၣ်ဒီး အဝဲမ့ၢ်ဒၣ်တၢ်ဂ့ၢ်ကီဖးဒိၣ်တခါညါ လၢပကအိၣ်ဃူအိၣ်ဖိးအဆၢကတီၢ် နာ်က့န့ၣ်ဒီး ကျဲအိၣ်ဒၣ်သ့စံးတၢ်န့ၣ်ဒီး ဒ်သိးပတဲမုၢ်ကၢၢ်န့ၣ်လီၤ. ခိၣ်နၢ်လၢအသးပှၢ်သ့ၣ်ကလဲၤပူၤလီၤ ဖိသၣ်သ့ၣ်တဖၣ်ကဟဲထီၣ်လီၤ. အဃိန့ၣ်ဒီးတုၤလၢ ယနာ်သပှၢ်ကတၢၢ်လၢမုၢ်ကအိၣ်တနံၤဒီး ခိၣ်နၢ်လၢအကတုၤဝဲဒၣ်ဆူ ကၠီနီၢ်ခိၣ် လီၢ်ဆ့ၣ်နီၤဖီခိၣ်သ့ၣ်တဖၣ်န့ၣ် ကမ့ၢ်ဒၣ်ပှၤသးစၢ်လၢလီၢ်ကီထံသဘျ့ကီၢ်သဘျ့န့ၣ်လီၤ. ခဲခဲအံၤ ပကးထီၣ်ကတိၤထံသဘျ့ကီၢ်သဘျ့ သးစၢ်လၢကဟဲထီၣ်ခဲအံၤ အါတက့ၢ်လၢအခိၣ်နူာ်ပူၤန့ၣ် ထံသဘျ့ကီၢ်သဘျ့န့ၣ် မ့ၢ်ဒ်လဲၣ်ဒ်လဲၣ်န့ၣ် ဂၤစဲးဂၤစဲးန့ၣ်အိၣ်ဒၣ်တၢ်လီၤ. အကသံဃုာ်အကမူဃုာ်ဒီး federal န့ၣ်ဒီးတအိၣ်နီတဂၤလၢၤဘၣ်. ပမ့ၢ်တဲန့ၣ် နာ်က့ဒီး ခီဖျိလၢအဝဲကန့ၢ်ဘၣ်တၢ်စိတၢ်ကမီၤဒီး အဘၣ်နာ်ဝဲဒၣ်ပှၤသ့ၣ်တဖၣ်န့ၣ် နာ်က့လၢနာ်ပှၤသ့ၣ်တဖၣ်န့ၣ် အဖီခိၣ်အဃိန့ၣ်ဒီး ခဲခဲန့ၣ်ဒီး တၢ်ခွဲးတၢ်ယာ်လၢပှၤဂၤနုာ်လီၤလၢ ပှၤကမၤသံဝဲဒၣ်တၢ်စိတၢ်ကမီၤလၢဒ်သိးထံသဘျ့ကီၢ်သဘျ့အတၢ်စိတၢ်ကမီၤခါန့ၣ်ဒီး ပှၤလၢအနုာ်လီၤတၢ်သ့ၣ်တဖၣ်န့ၣ်က့န့ၣ်ဒီး နုာ်လီၤ ဟဲနုာ်လီၤဝဲတၢ်ပာ်လၢကဆီတလဲဝဲဒၣ် federal ဆူထံသဘျ့ကီၢ်သဘျ့ဟံးန့ၢ်တၢ်ခွဲးတၢ်ယာ်. နာ်က့ဒီးပှၤလၢအဂၤတဖုန့ၣ် ဟဲနုာ်လီၤ ဒ်သိးလၢအထံၣ်ဝဲဒၣ် ပှၤလၢ ပှၤတဂၤမ့ၢ်ထီၣ်ဝဲဒၣ် KNU ပှၤပလီၢ်ဆ့ၣ်နီၤခဲန့ၣ် ပှၤတဂၤအံၤန့ၣ် အလီၢ်ကီထံသဘျ့ကီၢ်သဘျ့, ပှၤလၢအဂၤတဖုနာ်က့ဒီး ကတဲာ်ကတီၤသးလၢ ဒ်သိးလၢပှၤတဂၤန့ၣ် အသုတန့ၢ်ဘၣ် ဒီးတၢ်ကတိၤထံသဘျ့ကီၢ်သဘျ့ သုတဟဲထီၣ်ဝဲဒၣ်လၢကၠီၣ်နီၤခိၣ်လီၢ်ဆ့ၣ်နီၤတခါအံၤအဖီခိၣ်န့ၣ် ပှၤလၢန့ၣ်နာ်က့အိၣ်ကတဲာ်ကတီၤသး. အဃိန့ၣ်ဒီးပထံၣ်ဘၣ်လၢတၢ်သ့ၣ်တဖၣ်အံၤန့ၣ်န့ၣ် အဝဲကဲဒၣ်တၢ်ဂ့ၢ်ကီဖးဒိၣ်တခါ, တၢ်လၢ KNU တၢ်ကရၢကရိ တမ့ၢ်တၢ်ကရၢကရိဖိသၣ်မုၢ်ဆ့ၣ်မုၢ်ဂီၤ, ပှၤမၤအီၣ်တၢ်ဖးယံာ်ဖးယီၤ ပှၤသ့ၣ်ညါ ပှၤကညီတၢ်အိၣ်သးဒီး အအ့ၣ်ခးအပှံာ်ဆံၣ်ဆၢခဲလၢာ်ခဲဆ့. အဃိဒီး လၢ KNU အဂီၢ်န့ၣ်ဒီး အက control တၢ်ပပှၤကညီဖိန့ၣ် မ့ၢ်တၢ်တခါလၢအဖးညီညါ, အညီ ဒီးအကဲသး အကဲသးမ့ၢ်တၢ်တခါလၢအညီဒီး ပမ့ၢ်တဲတ့ၢ်မးန့ၣ်န့ၣ် နတၢ်စိတၢ်ကမီၤမ့ၢ်တအိၣ်ဘၣ်န့ၣ် နထုးဖးသးတဘူၣ်ဘၣ် ပမ့ၢ်တဲကဒီး. အဒိဒီး DKBA ထုးဖးသးလၢညါန့ၣ် ခီဖျိဒီးတၢ်စိတၢ်ကမီၤပယီၤဒီးလီၢ်ခံပှဲၤပှဲၤအိၣ်ဒီးကျိဒီးဝၣ်အဃိန့ၣ်ဒီး KNU မၤတဘူၣ်. အဒိနမ့ၢ်ထုးဖးလီၤနသးလၢ KNU တဖု နမ့ၢ်ထုးဖးသးလၢထံရူၢ်ကီၢ်သဲးတၢ် ဒီးနမ့ၢ် အခီပညီန့ၣ်ဒီး နမ့ၢ်တပာ်ဒီးသုးမုၢ်သံၣ်ဘိနီတမံၤန့ၣ် အတပာ်ကဲဒီးနီတမံၤဘၣ် ယတဲလၢ. အဒိဒီး party အဃိဒီး KNU အပူၤန့ၣ်ဒီး party မ့ၢ်အိၣ်ဒီး party လီၤန့ၣ်ဒီး ပတဲထီဘိတ့ၢ်ဒ် KNU န့ၣ် အကဒုးလီၤပှီၢ်သုးမီၤစိရိၤ, နာ်က့ဒီးပကွၢ်လၢကီၢ်သူလ့ၤပှၤပၢတၢ်န့ၣ် အိၣ် KNU တခါလီၤ. ဒီးပှၤအါဂၤန့ၣ်ဆိကမိၣ်လၢအဘၣ်လီၤ, အမ့ၢ်လီၤ. အတဆိကမိၣ်န့ၢ်တၢ်လၢ BGF အဂီၢ်လၢၤဘၣ်, အတဆိကမိၣ်တၢ်လၢ DKBA, အတဆိကမိၣ်လၢ PC အဂီၢ်လၢၤဘၣ်, အတဆိကမိၣ်လၢပှၤဂၤအဂီၢ်လၢၤဘၣ်. တၢ်ခဲလၢာ်ကဘၣ်မ့ၢ် KNU လီၤ ပှၤပၢတၢ်န့ၣ်, ဒီးထံဖိကီၢ်ဖိနာ်က့န့ၣ် တဘျီဃီကျိးလီၤအခိၣ်န့ၣ် မ့ၢ်လီၤ KNU လီၤ. တၢ်ဝဲန့ၣ်န့ၣ် အမ့ၢ်တၢ်လၢအကမၣ်, အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤ party ထံကီၢ်တဘ့ၣ်တဘ့ၣ်တၢ်လီၢ်တတီၤန့ၣ် အစှၤကတၢၢ် party န့ၣ်ကဘၣ်အိၣ်တဖုခံဖု, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, အဃိဒီးလၢကီၢ်သူလ့ၤအပူၤ party မ့ၢ်အိၣ်တဖုခံဖုဒီး ပတတဲအနီတမံၤဘၣ်. အဃိန့ၣ်ဒီး နအိၣ်ထီၣ်ဖဲလဲၣ်ဂ့ၤဂ့ၤ နတိၢ်ဒီး KNU တန့ၢ်ဘၣ်, KNU တဟ့ၣ်လိာ်နၤတၢ်ခွဲးတၢ်ယာ်ဘၣ်. အစှၤကတၢၢ်ကဘၣ်ဒိဒီးတၢ်ခွဲးတၢ်ယာ် လၢနကလဲၤခီၣ်ရ့နသး န party ဝဲန့ၣ် နကပၢတၢ်ကီၢ်သူလ့ၤန့ၣ်ဒီး နအိၣ်ဒီးတၢ်ခွဲးတၢ်ယာ်န့ၣ်ဒီး အကြၢးလၢအဟ့ၣ်ဝဲက့ၤ အမ့ၢ်တကဲမီၤစိရိၤဘၣ်န့ၣ်နီၤ. ခီဖျိ KNU န့ၣ် အမ့ၢ်ဒၣ်မီၤစိရိၤတဖု လၢအပ့ၢ်ထံးဃာ်ပှၤကညီဖိ အကဲမီၤစိရိၤလၢပှၤကညီဖိအဂီၢ် ပမ့ၢ်တဲန့ၣ်န့ၣ် အတအိၣ်ဒီးတၢ်ခွဲးတၢ်ယာ်ဝဲန့ၣ်ဘၣ်. အမ့ၢ်အိၣ်ဒီးတၢ်ခဲလၢာ်န့ၣ် ဒ်သိးယဖး constitution မး ယဟ့ၣ်လီၤသု ယသိၣ်လိသု နာ်က့အိၣ်ဒံးဒီဒူၣ်ဒီး ယကဆဲးဖးဆူညါ. ဘၣ်မနုၤပမ့ၢ်ဘၣ်ကွၢ်တၢ်ဝဲန့ၣ်မ့ၢ်ဒၣ် မီၤစိရိၤအသနူတခါလၢ ကလီကီးတၢ်လၢ ဝဲဒၣ်ပမ့ၢ်တဲလၢ dictatorship party ယါန့ၣ်မး party dictatorship အခီပညီဒီး ပှၤတဖုပှၤတကရၢလၢအဖီၣ်ဃာ်တၢ်စိတၢ်ကမီၤ အတမ့ၢ်လၢထံကီၢ်ယံၤဘၣ်. အဃိန့ၣ်ဒီး အဝဲအံၤမ့ၢ်တၢ်လၢ KNU တၢ်မ့ၢ် party တဖုပၢတၢ်ကၢ်ဒီးလၢ 1949 ဒီးတုၤခဲခဲန့ၣ် ဆိကမိၣ်စ့ၢ်ကီး မ့တမ့ၢ်မီၤစိရိၤန့ၣ် အကပၢတၢ်ယါန့ၣ် ကီၢ်ကၠီၣ်တဲၣ် နကထံၣ်ဘၣ် party ဆီတလဲမၤမၤ နာ်က့ဒီး အိၣ်ဒီးတၢ်ခွဲးတၢ်ယာ်လၢအဂၤတဖုရ့သး American ထံကီၢ်န့ၣ်ဒီး အခီပညီန့ၣ်ဒီး ဒ်လဲၣ်ဒ်လဲၣ် party ကဘၣ်အိၣ်ဒီးတဖုခံဖု, ကီၢ်ပယီၤန့ၣ် ပတဲလၢမီၤစိရိၤန့ၣ်မးန့ၣ် party အိၣ်ဒံးခံဖုဒံးဒံး, အိၣ်ဒံးခံဖုဒံးဒံး, party န့ၣ်အိၣ်တဘျုးဖုမး, ကီၢ်ပယီၤန့ၣ် party အိၣ်ဒီဒူၣ်ဒီး, နာ်က့အဒိၣ်အမုၢ်န့ၣ်အိၣ်ခံဖု, ဒိၣ်မုၢ်န့ၣ်အိၣ်ခံဖုပသ့ၣ်ညါ, မ့ၢ်ကီၢ်သူလ့ၤ KNU ကီၢ်သူလ့ၤဟီၣ်တၢ်ပၢဟီအိၣ် KNU တဖုဒီးဝံၤဒီး ပှၤဂၤလဲၤကဲတန့ၢ်နီတဖု, ပှၤဂၤမ့ၢ်ကဲတဖုဘၣ်ထွဲလီၤ, အိၣ်လၢစရီချၢလီၤ. အဃိဒီးပထံၣ်ဘၣ်လၢ အဝဲမ့ၢ်တၢ်တခါလၢ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပှၤလၢကဘၣ်ဟံးဒီးမူဒါသ့ၣ်တဖၣ်န့ၣ် ပဘၣ်ဆိကမိၣ်တၢ်ဝဲအံၤ, ဒီးပမ့ၢ်ပာ်သူၣ်ပာ်သးလၢ DKBA န့ၣ်မ့ၢ်ပတံၤပသကိးန့ၣ်လီၤ, DPC ပတံၤသကိးလီၤ, သုးမုၢ်သံၣ်ဘိခဲလၢာ်မ့ၢ်ကီၢ်သူလ့ၤတၢ်လၢကဘၣ်ဒီသဒၢ, တုၤလၢတၢ်ဟ့ၣ်လီၤတၢ်သ့ၣ်ညါလီၤန့ၣ်ဒီး အဒိန့ၣ် DKBA အသုးတဂၤ BGF အသုးတဂၤန့ၣ် ထံၣ်ဝဲဒၣ်ပှၤသုးက့ယဲၢ်မုၢ်ပှၢ်တဂၤတဂၤန့ၣ် တၢ်အဲၣ်တၢ်ကွံလၢတၢ်သးအိၣ်တခါန့ၣ် ကဘၣ်ဆဲးဘၣ်သးတဘျီဃီလီၤ. အဝဲမ့ၢ်ယပှၤကလုာ်ယပှၤထံဖိကီၢ်ဖိ, ယဲန့ၣ်ယအိၣ်ဒီး uniform ဝဲန့ၣ်န့ၣ် uniform လၢတၢ်မနုၤဃီလဲၣ်, ယကဘၣ်ဒီသဒၢပှၤတဂၤအံၤ, ဒီးယကဘၣ်ကဟုကယာ်ပှၤတဂၤအံၤန့ၣ်ဒီး အဒိဝဲပထံၣ် BGF, PC ပှၤသုးဖိန့ၣ် ကိးနီၢ်ဂၤဒဲးလၢထံၣ်လီၤဝဲဒၣ်ကမျၢၢ်တဂၤန့ၣ်လီၤ. တဖုဂ့ၤတဖုန့ၣ် တၢ်တူၢ်ဘၣ်ဝဲန့ၣ် ကဟဲထီၣ်လၢအပူၤကိးနီၢ်ဂၤဒဲးန့ၣ် ပဝဲသ့ၣ်တဖၣ် ပမ့ၢ်တမၤဒီးသူၣ်ဘီၣ်သးစၢ် ပမ့ၢ်တမၤဒီးတၢ်ဆဲးကျၢလိာ်သး တၢ်သ့ၣ်ညါတၢ် ဒုးထီၣ်တၢ်လၢအသီ, ပကွၢ်လိာ်ပမဲာ်လံ ပမ့ၢ်လူနၤ နလူနခိၣ်နၢ် ယၤယလူခိၣ်နၢ်တၢ်ဒီး အကီဖးဒိၣ်. အဃိဒီး တုၤလၢပမ့ၢ်တဲဒီး ပမ့ၢ်အဲၣ်ဒိးထံၣ်တၢ်ဆီတလဲ ပမၤမၤတၢ်ဆီတလဲ, ပမ့ၢ်လိၣ်ဘၣ်တၢ်ဃူတၢ်ဖိးန့ၣ် ပကဘၣ်ဒုးထီၣ်တၢ်ဃူတၢ်ဖိး လၢပနီၢ်ကစၢ်ဒၣ်ဝဲန့ၣ်လီၤ. ပလဲၤမၢပှၤဂၤမၤန့ၢ်ပှၤတသ့ဘၣ်, ပကမၢပခိၣ်ပနၢ်မၤန့ၢ်ပှၤတသ့ဘၣ်. ယဲယထံၣ်လၢတၢ်ဃူတၢ်ဖိးန့ၣ်ဒီး ယမၤသ့, နမၤသ့, ပမၤသ့လီၤ. အဃိဒီး ပကမၤလၢပစိၤပဆၢကတီၢ်, အဃိဒီးဒ်သိးယတဲတ့ၢ်န့ၣ်လီၤ, ထံကီၢ်ကန့ၢ်အဂီၢ်န့ၣ်ဒီး ခိၣ်နၢ်ထံဂုၤကီၢ်ဂၤသ့ၣ်တဖၣ်တဲလၢပကဘၣ်ဒုးဒီးတၢ်ဃူတၢ်ဖိးန့ၣ်လီၤ. ပတၢ်ကူၣ်ဘၣ်ကူၣ်သ့န့ၣ် ပှၤတတဲပှၤထဲန့ၣ်ညါဘၣ်, technology ပှၤတတဲပှၤထဲန့ၣ်ညါဘၣ်, ပှၤတဲပှၤလၢပကဘၣ်အိၣ်ဃူအိၣ်ဖိး ဒီးပကီၢ်သူလ့ၤန့ၣ် ပတဲထီဘိန့ၣ်လီၤ, တၢ်ဘၣ်ပၢလၢတၢ်တီတၢ်လိၤန့ၣ်လီၤ. ပမ့ၢ်ကွၢ် technology တၢ်မလီၤသ့ၣ်တဖၣ်န့ၣ်ဒီး မုၢ်တနံၤကဟးဂီၤတၢ်တၢ်လီၤတံၢ်လီၤ, လီၤတံၢ်လီၤဘၣ်မနုၤ တၢ်ဒုးဖးဒိၣ်သၢဘျီမ့ၢ်ကဲထီၣ်န့ၣ် အ့ၣ်လိာ်တိၢ်နါလိာ်သးသံ, တၢ်ခဲလၢာ်ခဲဆ့ တၢ်လီၤပူၤလီၤပှီၢ် တၢ်ကဘၣ်က့ၤကၢ်ထီၣ်လၢအခီၣ်ထံးတဝီလီၤလီၤ. အ့မ့ၢ်ထဲန့ၣ် အကလီၤတဲာ်ဒ်အသ့ၣ်ညါဘၣ်, အဝဲဒၣ် satellite ကလီၤတဲာ်ပှဲၤဘ့ၣ်လဲၣ် ပတသ့ၣ်ညါဘၣ်, ပတနၢ်ပၢၢ်ဘၣ်. နာ်က့ဒ်လဲၣ်ဂ့ၤဒီး တၢ်ချံလၢ ပှၤတ့လီၤတၢ်တဂၤကတီၤပာ်ဝဲန့ၣ် အဝဲဒၣ်တၢ်န့ၣ်လီၤ. တၢ်ဒုးဖးဒိၣ်ခံဘျီတဘျီန့ၣ် အၢဖဲလဲၣ်အၢန့ၣ်ဒီး ပှၤမူဒၣ်တၢ်ဒီဒူၣ်ဒီထၢလီၤ. တၢ်ဒုးဖးဒိၣ်သၢဘျီ ပှၤဆိကမိၣ် အဲ ဆိကမိၣ်တဘူၣ်ဘၣ် လီၤဘီလီၤမုၢ်, ပှၤမူဒံးတၢ်တၢ်လီၤ တလိၣ်နတဲဘၣ်. ဖဲန့ၣ်အီၤ ပှၤကသ့ၣ်ညါကီၢ်သူလ့ၤဂ့ၤဒီးဒီးတကဲး တၢ်ကီၢ်ခဲလၢာ်ကဘၣ်ကဲထီၣ်ဖးဆါဒီး ဘၣ်က့ၤတ့ထီၣ်လီၤဒ်သိးသိးလီၤ. ပှၤကညီနာ်က့ဘၣ်က့ၤတ့ထီၣ်လီၤ ဖဲန့ၣ်ပှၤကညီန့ၣ်ညီထီၣ်ဃီ, တၢ်လီၤပှီၢ်တအိၣ်ဘၣ်. တၢ်လီၤပှီၢ်တအိၣ်ဝဲဒၣ် ပှၤကညီတၢ်လၢ original လဲၣ်လဲၣ်အဃိန့ၣ်ဒီး ပှၤဂၤတၢ်လီၤပှီၢ်ဘၣ်က့ၤတ့ထီၣ်ဝဲနၤဒံး ဝဲပတၢ်န့ၣ် အိၣ်ပာ်လၢ original nature. အဃိဒီး ပှၤကညီဖိပှၤကီၢ်သူလ့ၤဖိသ့ၣ်တဖၣ် ကတီၤပာ်ခိၣ်ဃၢၤ nature, တဘၣ်ခူၣ်ထူခူၣ်လွဲမၤလီၤကရဲတၢ်လၢသုစိၤအါအါဂီၢ်ဂီၢ်တဂ့ၤ, ကတဲာ်ကတီၤထံကျိနိကျိ, ကတဲာ်ကတီၤသ့ၣ်ပှၤဝၤပှၤ ဘၣ်ကတီၤန့ၢ်တၢ်လၢပှၤလၢခံတစိၤအဂီၢ်, ပှၤလၢကပၢတၢ်လၢဟီၣ်ခိၣ်အစိၤလၢခံကတၢၢ်တဂၤန့ၣ်အဂီၢ် ပဘၣ်ကွၢ်ဆိကမိၣ်တၢ်လၢအဂီၢ်, တမ့ၢ်လၢပမၤပအီၣ်ဝံၤဘၣ်. အဃိန့ၣ်ဒ်သိးယတဲန့ၣ်လီၤ. ခီဖျိလၢပထံၣ်လၢတၢ်ဃူတၢ်ဖိးအိၣ်သ့အဃိ, ခီဖျိလၢပထံၣ်လၢပှၤကညီအိၣ်ဃူအိၣ်ဖိးသ့အဃိ, ခီဖျိပထံၣ်လၢကီၢ်သူလ့ၤန့ၢ်သ့အဃိန့ၣ်ဒီး ပဂဲၤဆၢထၢၣ်တဲတၢ်န့ၣ်လီၤ. ပမ့ၢ်တထံၣ်လၢတၢ်သ့ၣ်တဖၣ်အအိၣ်န့ၣ် ပတဟဲပာ်ဖျါပမဲာ်သးဃးသံတဘ့ၣ်ဘၣ် လၢသုမဲာ်ညါဘၣ်. အဘျုးတထီဘၣ်, လၢာ်ဂီၤတၢ်ဆၢကတီၢ် ပတဲရှဲရှဲဖိလီၤ, ပျီပျီဖိန့ၣ်လီၤ. ပဘၣ်မၤန့ၢ်တၢ်လၢကမျၢၢ်အိၣ်န့ၣ်လီၤ. အဒိဒီးပှၤလၢအကနၣ်တၢ်မုာ်လၢန့ၣ်ပၤန့ၣ်ဒီး ကနၣ်လၢပၤန့ၣ်မုာ်လီၤ. မ့ၢ်ဧါ, မ့ၢ်. ပှၤလၢကနၣ်လၢပၤမုာ်န့ၣ် ကနၣ်လၢပၤလီၤ လၢန့ၣ်ပၤကနၣ်မုာ်. နာ်က့ဒီး ပှၤမုာ်နကွၢ်တၢ်သ့ၣ်တဖၣ် နၤလၢန့ၣ်ပၤ ပှၤတဲဒၣ်လၢန့ၣ် ပှၤတဲဒၣ်လၢအံၤ ကဘၣ်ဟဲက့ၤလၢကၠီၣ်နီၢ်ခိၣ်မဲာ်ညါ, ကဘၣ်ဟဲလၢကမျၢၢ်တၢ်ဃုထၢန့ၣ်လီၤ. အဒိဒီးပှၤစဲးဝဲဒၣ် ကၠီၤသူလၢန့ၣ် KNU ဖီလာ်န့ၣ် ကၠီၤသူန့ၣ်န့ၣ် ပှၤစဲးဒိၣ်မး ပှၤစဲးဒီဒူၣ်, ပှၤအိၣ်လၢကၠီၤဝါ လၢပှၤဒ်စဲးနီၣ်ယဲၢ်ဘၣ်နီၤ, နာ်က့ဒီးကၠီၤသူဒီးကၠီၤဝါဝဲန့ၣ်န့ၣ် ကဘၣ်ထီၣ်လၢကၠီၣ်နီၢ်ခိၣ် မ့ၢ်န့ၢ်တဂၤဒီး အကဘၣ်ပၢတၢ်လၢတၢ်သိၣ်တၢ်သီပူၤလဲၣ်, တမ့ၢ်တၢ်ဆိကမိၣ်ဘၣ်မၤဒ်လဲၣ်, နကပၢတၢ်နကပြးတၢ်အိၣ်ပာ်လၢတၢ်သိၣ်တၢ်သီတၢ်ကွဲးလီၤခဲလၢာ်ခဲဆ့လံ, တၢ်ဂ့ၢ်ကီတအိၣ်လၢၤဘၣ်. ပပှၤကညီန့ၣ် ပဘၣ်မၤလိတၢ်ဝဲန့ၣ်လီၤ. ပဘၣ်မၤလိသး တၢ်လၢပဘၣ်မၤလိသးတၢ်လၢအိၣ်လၢလံာ်ပူၤလဲၢ်ပူၤ, ပမ့ၢ်ဘၣ်လၢပတၢ်ထံၣ်နတၢ်ထံၣ် နတၢ်ဘၣ်ယိၣ်ယၤယတၢ်ဘၣ်ယိၣ်ဒီး အဃိန့ၣ် အမ့ၢ်ကီဒိၣ်မး, အဃိဒီးပဟ့ၣ်ဂံၢ်ဘါပှၤသူၣ်ဘီၣ်သးစၢ်, ပတဲလၢဟဲဃုပာ်ဖှိၣ်ပာ်ဂီၢ်လိာ်သး ဟဲသူၣ်ထီၣ်သကိးကီၢ်သူလ့ၤဝဲန့ၣ်ဒီး တမ့ၢ်လၢဟဲနုာ်လီၤဒီး ဟဲကွၢ်လီၤပှၤသးပှၢ်ကျါအမၤဒ်လဲၣ်အီၤဒ်လဲၣ် နသ့ၣ်ညါလီၤ. နာ်က့နမ့ၢ်တမၤနီတမံၤနတသ့ၣ်ညါဘၣ်. တုၤလၢနကွၢ်နသ့ၣ်ညါလံန့ၣ်န့ၣ် နၤနပှၤပဘၣ်အိၣ်ကတဲာ်ကတီၤသး ဘၣ်မနုၤလဲၣ်, အဒိနလဲၤနုာ်လီၤခဲအံၤ နနုာ်လီၤတန့ၢ်ဘၣ်. နနုာ်လီၤတန့ၢ်ဘၣ်, နလဲၤနုာ် KNU ကၠီၣ်နီၢ်ခိၣ်နုာ်လီၤတန့ၢ်, နုာ်လီၤ BGF ကၠီၣ်နီၢ်ခိၣ်တန့ၢ်, နလဲၤနုာ်လီၤ DKBA ကၠီၣ်နီၢ်ခိၣ်တန့ၢ်, လဲၤနုာ်လီၤ PC ကၠီၣ်နီၢ်ခိၣ်, လဲၤနုာ်လီၤ GOK ကၠီၣ်နီၢ်ခိၣ်တန့ၢ်, တန့ၢ်နီတခါဘၣ်ခဲကဲ, နဝဲတကျါန့ၣ်န့ၣ်, အဒိ နာ်က့ဒီးလၢတန့ၢ်ဘၣ်အပူၤန့ၣ်ဒီး ပဘၣ်သူၣ်ဆံးသးဆံးဧါ, အလီၢ်တအိၣ်နီတစဲးဘၣ်, ပဘၣ်ကတဲာ်ကတီၤထီၣ်ပသး ဘၣ်မနုၤတၢ်ခွဲးတၢ်ယာ်ဝဲလၢပဘၣ်သးန့ၢ်န့ၣ် အကတုၤဒၣ်တၢ်ပှၤလီၤ. ပကတုၤဒၣ်တၢ်ပှၤလီၤအဃိန့ၣ်ဒီး နမ့ၢ်တကတီၤဘၣ်န့ၣ်ဒီး ပှၤကတဲဒီးနၤ လၢဟဲထီၣ်လၢခံတစိၤ ကတဲဒီးနၤဒ်သိးပတဲပခိၣ်ပနၢ်ကဲလီၤ. အဃိန့ၣ် မ်တၢ်သုတမၤသးဒ်န့ၣ်တဂ့ၤအဂီၢ်န့ၣ်ဒီး ပဃဲကီၢ်ချၢပဒိၣ်ဟံးန့ၢ်တၢ်ဆၢကတီၢ်ဝဲအံၤ, ဒီးတၢ်ဂ့ၢ်မိၢ်ပှၢ်န့ၣ်ဒီး မ့ၢ်ဒၣ်တၢ်ဃူတၢ်ဖိးအိၣ်ထီၣ်သ့, ကီၢ်သူလ့ၤန့ၢ်သ့, ဒီးတၢ်မုၢ်လၢ်အိၣ် ဒီးအဂၤတခါန့ၣ် ကၠိလၢတၢ်ကသူၣ်ထီၣ်ဝဲန့ၣ်န့ၣ် သရၣ်န့ၣ်အိၣ်လီၤတံၢ်လံအဃိဒီး ပအဲၣ်ဒိးဂ့ၤလၢ ပှၤသူၣ်ဘီၣ်သးစၢ်လၢအဲၣ်ဒိးမၤလိဝဲဒၣ်ထံရူၢ်ကီၢ်သဲး, ဘၣ်သ့ၣ်သ့ၣ် နမ့ၢ်လဲၤထီၣ်ကၠိလၢ university ဖဲန့ၣ် နကဘၣ်ဟ့ၣ်စ့တလါတလါန့ၣ် လၢအမၢ ခံမၢသၢမၢတ course တ course န့ၣ်, နာ်က့ဒီး ပှၤလၢအဖျိတ့ၢ်လံန့ၢ်လံ degree ဒၣ်ကြၢးသ့ၣ်တဖၣ်န့ၣ် ကသးအိၣ်ဟ့ၣ်ကလီပှၤလီၤ ပမ့ၢ်တဲန့ၣ်လီၤ. နသးအိၣ်ကလီပှၤန့ၣ်ဒီး ဒ်ပမ့ၢ်ဝဲဒၣ်ပှၤကၠိဖိတဂၤအသိး ပဝဲလၢပအိၣ်လၢကီၢ်ချၢသ့ၣ်တဖၣ် ပကကျဲးစၢးတၢ်ဘျုးတၢ်ဖှိၣ်, ဒီး ပကွဲမုာ်ဒၣ်ပှၤကညီဖိလၢအအိၣ်လၢတၢ်ကရၢအိၣ်လၢကီၢ်သူလ့ၤပူၤခဲလၢာ်ခဲဆ့ ဃုတၢ်ဆၢကတီၢ်လၢအဂ့ၤကတၢၢ်, တၢ်လီၢ်တတီၤတတီၤ ဟီၣ်ကဝီၤတဘ့ၣ်ဒီးတဘ့ၣ် သုဘၣ်အိၣ်ဒ်သိးကၠိန့ၣ်လီၤ. ပကမၤဒ်သိးကၠိလီၤတံၢ်လီၤဆဲး, အိၣ်ဒီးကၠိခိၣ်ကၠိနၢ်ကမံးတံာ် လီၤတံၢ်လီၤဆဲးလီၤ. ပအဲၣ်ဒိးမၤဒ်သိးကၠိအက့ၢ်အဂီၤလီၤတံၢ်လီၤဆဲး, အဃိဒီး ပှၤလၢအသးအိၣ်မၤလိတၢ်သ့ၣ်တဖၣ်န့ၣ် ဆဲးကျၢဘၣ်ဟီ, တၢ်ဂ့ၢ်ကီန့ၣ်တဘၣ်တဲလၢပနၢ်ဟူတဂ့ၤ. တဲတခါန့ၣ် ပှၤလၢအသးအိၣ်မၤလိတၢ်, ပှၤလၢအသးအိၣ်မၤလိတၢ်, တၢ်ဂ့ၢ်ကီန့ၣ်ဒီး ပကဘှီသကိး, မ့ၢ်မနုၤလဲၣ်, ပအဲၣ်ဒိးမၤဒၣ် scholarship လၢတၢ်မၤလိတခါအံၤအတီၢ်ပူၤန့ၣ်လီၤ. ပဃဲကီၢ်ချၢပဒိၣ်န့ၣ် အဲၣ်ဒိးမၤဒၣ် scholarship တၢ်တခါအံၤလီၤ. အဒိန့ၣ်န့ၣ် ပှၤကၠိဖိလၢဘၣ်သးလၢမၤလိယိၤကီၢ်န့ၣ်န့ၣ် အအိၣ်လၢ သုးက့ 1, 2, 3, 4, 5, 6 ဒီး အကီဒိၣ်မး, နာ်က့န့ၣ်ဒီး ပမ့ၢ်ဘၣ်ပှ့ၤဝဲဒၣ် internet လၢတၢ်လီၢ်တတီၤ ပှၤကၠိဖိန့ၣ်ကဘၣ်အိၣ်ဖဲန့ၣ်လီၤ. ကဘၣ်အိးထီၣ်ဆၢကတီၢ် မၤလိတၢ်ဆၢကတီၢ် ဒ်သိးကၠိ, ဟ့ၣ်တၢ်ဆၢကတီၢ် ဒ်သိးလၢသရၣ်ဖဲယချုးဆၢချုးကတီၢ်အသိး, နာ်က့ဒီး မ့တမ့ၢ်ပတီၢ်ထဲန့ၣ်ဘၣ် နာ်က့န့ၣ်ဒီး ပကကွၢ်အံၤလၢ flexible လၢ တၢ်ဆၢကတီၢ်လၢအလီၤဟိလီၤပျီ သရၣ်သ့ၣ်တဖၣ် ကချုးအပတီၢ်ဒ်လဲၣ်. နာ်က့ဒီးသရၣ်ဒ်အၢၣ်လီၤပှၤလံ, အၢၣ်လီၤပှၤ လၢကဟ့ၣ်ကမၤစၢၤဝဲဒၣ်ပှၤကညီခါဆူညါ ကကတဲာ်ကတီၤသးလၢပှၤသးစၢ်ဒီး ပဆၢထံၣ်ဘၣ်လၢ DKBA, PC, BGF, KNU, GOK ပှၤသးစၢ်သ့ၣ်တဖၣ် ပကပာ်ဖှိၣ်တၢ်လိာ်သကိးပသး, ပမၤလိန့ၢ်တၢ်လၢပတၢ်လဲၤခီဖျိဒီးအါလံ, တၢ်ဆၢကတီၢ်ဝဲ ယဆိကမိၣ်သး တၢ်ဆၢကတီၢ်ဝဲဒီးတလၢလံ လၢပတၢ်လဲၤခီဖျိန့ၣ်န့ၣ်, ဘၣ်မနုၤပပှၤကညီပတၢ်လဲၤခီဖျိအိၣ်ဒီး ပဘၣ်စံၣ်ပဘၣ်ခးပဘၣ်ဟးအိၣ်သ့ၣ်ခီၣ်ထံးဝၣ်ခီၣ်ထံး ပတၢ်လဲၤခီဖျိကျါန့ၣ်ဒီး ကြၢးလၢအကတၢၢ်လီၤ လၢပစိၤပဆၢကတီၢ်, ပကမၤလိန့ၢ်က့ၤတၢ်လဲၤခီဖျိအိၣ်လၢလံာ်ပူၤလဲၢ်ပူၤဒ်လဲၣ်. အဃိန့ၣ်န့ၣ် အဝဲအံၤမ့ၢ်ဒၣ်တၢ်လၢယအဲၣ်ဒိးတဲလၢဟါလီၤကတီၢ်ဒီးနၣ်ရံၣ်လီၤ. အဃိန့ၣ်ဒီး ကီၢ်သူလ့ၤန့ၣ်သ့, ကီၢ်သူလ့ၤပဒိၣ်ဝဲန့ၣ်ဒီး အိၣ်ဂၢၢ်အိၣ်ကျၢၤသ့, ကီၢ်သူလ့ၤ သုးမုၢ်သံၣ်ဘိအိၣ်ဂၢၢ်ကျၢၤသ့, ဘၣ်မနုၤလဲၣ် ခဲလၢာ်ခဲဆ့ဒီးမ့ၢ်ဒၣ် အကတၢၢ်န့ၣ်မ့ၢ်ဒၣ်တၢ်တမံၤဃီလီၤ. နတဲဖဲလဲၣ်တဲတဲန့ၣ် နတဲအီၤလီၤဖးလဲၣ်တဂ့ၤန့ၣ်န့ၣ် နတဲအီၤလၢလီၤဖး, လီၤဖးနာ်က့ဒီး အတလီၤဖးလၢၤဘၣ်. တၢ်တဲလီၤဖးဘၣ်ဘျဲလံ, ကတဲနၤ, ဝံၤလံတၢ်ကျါန့ၣ်, နတဲလဲၤလဲၤမၤသကိးဒီးပယီၤ, တန့ၢ်လၢၤဘၣ်, တၢ်မၤဝဲဘျဲလံ. အဃိဒီး ဆိကမိၣ် ပထံၣ်တၢ်ဝဲန့ၣ် ပသ့ၣ်ညါတၢ်ဝဲန့ၣ်လီၤတံၢ်အဃိန့ၣ်ဒီး ပပာ်ဖျါထီၣ်ဝဲဒၣ်ပမဲာ်ဃးသံတဘ့ၣ်အံၤ, ဖိၣ်ဃဲကီၢ်ချၢပဒိၣ် ပာ်ဖျါထီၣ်မဲာ်ဃးသံတဘ့ၣ်န့ၣ်လီၤ. အဃိဒီးယနာ်သပှၢ်ကတၢၢ်လၢ တဟါညါန့ၣ်မ့ၢ်ဒၣ်ပဟ့ၣ်ဂံၢ်ဘါဂ့ၢ် ခိၣ်နၢ်သူၣ်ဘီၣ်သးစၢ် ဒီးမ့ၢ်ဒၣ်တၢ်ခွဲးတၢ်ယာ်တခါလၢ ကျဲအဂ့ၤကတၢၢ် လၢပဝဲသူၣ်ဘီၣ်သးစၢ်သ့ၣ်တဖၣ် ပကတဲန့ၣ်ဒီး ပဘၣ်မၤလိတၢ်ဆီၣ်လီၤသး, ခံ မၤလိန့ၢ်တၢ်ကူၣ်ဘၣ်ကူၣ်သ့, အဃိဒီး ယဆိကမိၣ်သးလၢ မူဒါလၢအတုၤဃီၤပအိၣ်န့ၣ်န့ၣ် ပကသ့ၣ်ညါ ဒီးပမၤအီၤကဘၣ်, ဒီးပှၤဂၤကထံၣ်ဝဲဒၣ်လၢပမၤတၢ်မနုၤလဲၣ်. အဃိန့ၣ်ဒီး အဝဲမ့ၢ်တၢ်လၢပအဲၣ်ဒိးဟ့ၣ်ဂံၢ်ဘါက့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တၢ်ကရၢကရိကိးဖုဒဲး ဖိၣ်ဃဲကီၢ်ချၢဃ့ထီၣ်လၢတၢ်အ့ၣ်လိာ်ဆိးက့လိာ်သး, တၢ်မၤသံမၤဝီလိာ်သးဒီး ပတဆၢထံၣ်ဘၣ်ဘၣ်. ပတၢ်လဲၤကျဲတဒ်သိးဘၣ်နာ်က့ဒီး အလီၢ်တအိၣ်လၢ လၢတၢ်သံတၢ်ပှၢ်ပတီၢ်ဘၣ်မး. အဃိဒီးပတၢ်ဂ့ၢ်ကီဝဲန့ၣ် ကျဲအိၣ်ဒီဒူၣ်လၢပကဃဲၤလီၤ, ကျဲအိၣ်ဒီဒူၣ်ပကဘၣ်မၤနၢ်ပၢၢ်အီၤ. ခီဖျိလၢပပှၤကညီတၢ်ဂ့ၢ်ကီ ပဘၣ်သးလဲၤကီၢ်ပယီၤတဂၤ, ဘၣ်သးလဲၤဝဲဒၣ်ထံသဘျ့ကီၢ်သဘျ့တဂၤ, တုၤလၢပဘၣ်ခးသံလိာ်သးန့ၣ်ဒီး ခီဖျိဒီးတၢ်သ့ၣ်တဖၣ်အံၤ အအိၣ်ပာ်လၢခံလၢပျၢၤလံ, အတကြၢးလၢပမၤထွဲအီၤလၢၤဘၣ်. ကျဲအိၣ်ဒီဒူၣ်လၢပကဘၣ်ဟးဆှဲးတၢ်ဝဲန့ၣ်ဒီး ပကဘၣ်ဃဲၤလီၤဘှီလီၤ. ဒီးပ လၢကတၢၢ်ဒၣ်တၢ်ခးသံလိာ်သးလီၤ. တဘျီခီပဆိကမိၣ်လီၤ, တၢ်နမၤလဲၤ နလဲၤလၢပယီၤကျါ နကလဲၤမၤကီၢ်ပယီၤတဂၤဒီး လၢထံသဘျ့ကီၢ်သဘျ့ဂၤန့ၣ် ဘၣ်ခးဝဲသု. မ့ၢ် အတကမၣ်ဘၣ်တၢ်ဆိကမိၣ်ကျါန့ၣ် အတကမၣ်ဘၣ်. အနီၢ်ကီၢ်န့ၣ်န့ၣ် ပဘၣ်မၤလၢပျၢ်လီၤ ပမ့ၢ်တမၤပျၢ် အတကမၣ်ဘၣ်. နာ်သက့န့ၣ် ဆၢကတီၢ်ဝဲခဲခဲန့ၣ် အတမ့ၢ်ဆၢကတီၢ်တၢ်ကျါန့ၣ် ပှၤမၤသူဝဲဒၣ်အတဘျုးနံၣ်လၢ အဝဲဒၣ် မီၤသံၣ်တိအကၠိန့ၣ်န့ၣ် ပှၤသူဝဲခဲခဲလံ. အဃိန့ၣ်ဒီး ယဆိကမိၣ်ယနာ်သပှၢ်ကတၢၢ်လၢပပှၤကညီဖိ သူၣ်ဘီၣ်သးစၢ်သ့ၣ်တဖၣ် တဟါညါယတဲအါတက့ၢ်လၢမ့ၢ်ပှၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, အဃိဒီး မ့မ့ၢ်လၢခိၣ်နၢ်သ့ၣ်တဖၣ်အဂီၢ်ဒီး ပတတဲလၢၤဘၣ် အဝဲန့ၣ်လီၤဆ့ၣ်နီၤလံ န့ၣ်တၢ်စိတၢ်ကမီၤလံ, အကမၤဝဲအတမၤဝဲဒီး ပတဲန့ၢ်ဆူၣ် ပမၤန့ၢ်ဆူၣ်တသ့ဘၣ် ဝဲပတတုၤဖဲန့ၣ်ဘၣ်. အဃိဒီး ထဲတမ့ၢ်လၢ ယၤယမ့ၢ်တုၤဖဲန့ၣ် နၤနမ့ၢ်တုၤဖဲန့ၣ် ပမ့ၢ်တုၤဖဲန့ၣ်ဒီး ပကမၤဒ်လဲၣ်န့ၣ်ဒီး အဝဲမ့ၢ်တၢ်လၢ ဖိၣ်ဃဲကီၢ်ချၢဒိးဟ့ၣ်ဂံၢ်ဘါဒီး တဲသကိးအံၤလၢဟါထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး လၢလီၢ်ယံၤလီၢ်ဘူး မ်သုကပူၤဖျဲးဒီး တၢ်အၢတၢ်သီ တၢ်ကိၢ်တၢ်ဂီၤ ဒီးပကအိၣ်မူဟံးဃာ်သကိးပှၤကညီလုၢ်လၢ်ထူသနူကၠီဆှံသ့ၣ်တဖၣ်, ဒီးအိၣ်မူလၢတၢ်သူၣ်တီသးရၤ တၢ်သူၣ်ဒူသးဒူ ကိးနီၢ်ပှၤန့ၣ်မ့ၢ် ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟါထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်ယၤတဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယၤဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟါကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.